ဒီပုၢ်ဒီဝဲၢ်ခဲလၢာ်သ့ၣ် တနံၤယကပာ်ဖျါန့ၢ်သု COVID-19 update လါ October 12 သီ, မုၢ်ထူၣ် 12 နၣ်ရံၣ်. ပှၤဆူးပှၤဆါလၢ Alberta ပူၤန့ၣ် အိၣ်ဝဲဒၣ် ပှၤဆါခဲအံၤလၢလီၤစၢၤဝဲဒၣ် 10,000 ဘျဲၣ်, ဒီးပခွဲးလီၤအီၤဒ်သိးလီၤနီၤ လၢ Northern Zone လၢကလံၤကၠီၣ်တပၤ ဒ်သိးလၢ အဝဲ Fort McMurray မ့ၢ်လၢ အဝဲခိးလဲၣ်လၢတၢ်ကလံၤကၠီၣ်တကပၤန့ၣ် ပှၤဆါခဲအိၣ်ဝဲဒၣ် 3897 ဂၤ, ဒီးလၢ Edmonton န့ၣ် ပှၤဆါဝဲဒၣ် 4204 ဂၤ, လၢတၢ်ခၢၣ်သးလၢ Calgary ဒီး Edmonton ဘၢၣ်စၢၤန့ၣ် ဖဲ Red Deer သ့ၣ် Lacombe သ့ၣ်တဖၣ်န့ၣ် ကအိၣ်ဝဲဒၣ် 3690 ဂၤ, ဒီးလၢ Calgary ဝ့ၢ်န့ၣ် ပှၤအိၣ်ဝဲဒၣ် 4359 ဂၤ, ဒီးလၢကလံၤထံး South လၢ Lethbridge အခိၣ်ဃၢၤသ့ၣ်တဖၣ်န့ၣ် ပှၤဆါအိၣ်ဝဲဒၣ် 1972 ဂၤ, ဒီးလၢပှၤဆါလၢ တၢ်တသ့ၣ်ညါ အဘၣ်ပှၤဆါနာ်က့အိၣ်လၢတၢ်လီၢ်မတၤလဲၣ် ပှၤတသ့ၣ်ညါလီၤတံၢ်ဘၣ်န့ၣ် အိၣ် 17 ဂၤဒံးက့ၤ. အဃိသတးဒီးခဲလၢာ်န့ၣ်မ့ၢ်ဝဲဒၣ် ပှၤ 10,000 ဘျဲၣ်လၢ ဝ့ၢ်လၢ Alberta ကီၢ်ရ့ၣ်ပူၤန့ၣ် ပှၤဆူးပှၤဆါခဲအိၣ် လၢကီၢ် Canada ပူၤခီန့ၣ် ပှၤဘၣ်တၢ်ဆါခဲလၢာ်ခဲဆ့န့ၣ် အိၣ်ဝဲဒၣ် 160,600 ဂၤ, ဒီးလၢကီၢ် Canada ဒီတဘ့ၣ်န့ၣ် ပှၤသံအိၣ်ဝဲဒၣ် 28,213 ဂၤ, ဒီးလၢပှၤဘျါက့ၤန့ၣ် 158,697 ဂၤ, အဝဲန့ၣ်လၢကီၢ် Canada ဒီတဘ့ၣ်ပူၤ, ဒီးလၢ USA ကီၢ်ဒီဘ့ၣ်ပူၤန့ၣ် ပှၤဘၣ် COVID-19 န့ၣ်အိၣ်ဝဲဒၣ် 45,327,392 ဂၤ, ဒီး USA ပူၤန့ၣ် ပှၤသံအိၣ်ဝဲဒၣ် 734,797 ဂၤ, ဒီးတနံၤညါသံအါထီၣ်ဝဲဒၣ် 186 ဂၤဒံး, ဒီးလၢ USA ပူၤန့ၣ် ပှၤဘျါက့ၤလံန့ၣ်အိၣ်ဝဲဒၣ် 34,897,743 ဂၤ, ဒီးပကွၢ်ဒီးလၢကီၢ်ကၠီၣ်တဲာ်ပူၤ, ကီၢ်ကၠီၣ်တဲာ်န့ၣ် ခဲန့ၣ်ပှၤဘၣ်ဝဲဒၣ် လၢကီၢ်ကၠီၣ်တဲာ်ပှၤဘၣ်အိၣ်ဝဲဒၣ် 173,364 ဂၤ, ဒီးလၢကီၢ်ကၠီၣ်တဲာ်န့ၣ် ပှၤသံအိၣ်ဝဲဒၣ် 17,835 ဂၤ, ဒီးတနံၤညါသံအါထီၣ်ဝဲဒၣ် 84 ဂၤ, ဒီးကီၢ်ကၠီၣ်တဲာ်ပှၤဘျါအိၣ်လံဝဲဒၣ် 1,604,355 ဂၤ, ဒီးခဲပကွၢ်ဒီးလၢကီၢ်ပယီၤပူၤ, ကီၢ်ပယီၤပူၤန့ၣ် ပှၤဘၣ်ဝဲဒၣ် 47,848 ဂၤ, ဒီးပှၤသံဝဲဒၣ် 18,162 ဂၤ, ပှၤဘျါက့ၤဝဲဒၣ် 43,2,457 ဂၤ, ဒီးပှၤသံအါထီၣ်မတၤန့ၣ် ပှၤအိၣ်နာ်က့ ကီၢ်ပယီၤခီဖျိလၢတၢ်အိၣ်သးတဂ့ၤအဃိသတးဒီး ပှၤဆူးဆါဒီးကအါန့ၢ်အံၤ, နပသ့ၣ်ညါဘၣ်ခီဖျိပှၤတၢ်ပာ်ဖျါလၢ update ဝဲန့ၣ်အိၣ်ဝဲဒၣ်ဒ်အံၤန့ၣ်လီၤ. ဒီးပကပာ်ဖျါဒၣ်ကီၢ်စှၤဘ့ၣ်လၢပပှၤကညီဖိအိၣ်ဝဲသ့ၣ်တဖၣ်, ဒီးခဲပကပာ်ဖျါက့ၤလၢဟီၣ်ခိၣ်ဒီတဘ့ၣ်ပှၤဘၣ် COVID အိၣ်ဆံးအါလံလဲၣ် ဟီၣ်ခိၣ်ဒီတဖျၢၣ်ညါနီၤ, ဟီၣ်ခိၣ်ဒီတဖျၢၣ်န့ၣ် ပှၤဘၣ် COVID ခဲလၢာ်ခဲဆ့ခဲန့ၣ်အိၣ်ဝဲဒၣ် 239,253,894 ဂၤ, အန့ၣ်ပှၤဘၣ်ဝဲ, ဒီးခိၣ်ဒီတဖျၢၣ်ပှၤသံန့ၣ်အိၣ်လံဝဲ 4,876,601 ဂၤလံ. ဒီးလၢပှၤဘျါက့ၤဝဲလၢဟီၣ်ခိၣ်ဒီတဘ့ၣ်ပှၤဘျါန့ၢ်ဝဲဒၣ် 216,51094 ဂၤ, အဝဲမ့ၢ်ဝဲဒၣ် COVID-19 အဂ့ၢ်အကျိၤတၢ်ကစီၣ်တနံၤညါအံၤတၢ်ပာ်ဖျါန့ၣ်လီၤ.